ဂုာ်ကျဲဒီးမၤသီထီၣ်က့ၤ ပတၢ်လၢ်လၢအအိၣ်ဒီးပှၤ ဂုာ်ကျဲဒီးမၤသီထီၣ်က့ၤ ပတၢ်လၢ်လၢယွၤဟ့ၣ်ပှၤ မ်သုဘၣ်အမုာ်ထီဘိတက့ၢ်. တနံၤအံၤ ပကမၤလိသကိး အခီပညီန့ၣ် သူၣ်ဂ့ၢ်သးကျိၤအ library န့ၣ်လီၤ. သူၣ်ဂ့ၢ်သးကျိၤအတၢ်မၤလိ လံာ်လဲၢ်အတၢ်ကွဲးသ့ၣ်တဖၣ်, ဒီးအဝဲန့ၣ် ပမၤလၢညါတဘျီလံ. ဘၣ်ဆၣ်က့န့ၣ်ဒီး မ့ၢ်လၢပမၤတၢ်ဂ့ၢ်အဂုၤအဂၤဒီး ပဆိကတီၢ်တံၢ်ဃာ် ဒီးခဲအံၤပကစးထီၣ်က့ၤကဒီး ဒီးဃုာ်ဒီးတၢ်ဂ့ၢ်အဂုၤအဂၤလီၤ. ဒီးပကလဲၤဆူတၢ်မၤလိလံာ်တဘ့ၣ်လၢ Sean Covey, အဝဲမ့ၢ်ဝဲဒၣ် Stephen R. Covey အဖိခွါ Stephen R. Covey အံၤန့ၣ် အဝဲကွဲးလံာ်လၢဘၣ်ဃးဒီး Seven Habits of Highly Effective People, Seven Habits of Highly Effective Family, ဒီးအဝဲကွဲးဝဲဒၣ် The Eight Habit န့ၣ် အဝဲကွဲးဝဲအီၤလီၤ. ဒီးအဖိခွါလၢအမ့ၢ် Sean Covey အံၤန့ၣ် အဝဲကွဲးဝဲဘၣ်ဃးဒီး Seven Habits of Highly Effective Teens လံာ်ဝဲအံၤလီၤ. ဒီးယလဲၤဖဲ Singapore လၢ bookstore လၢအမ့ၢ် Sussex, အဝဲအံၤန့ၣ်မ့ၢ်ဒၣ်ပှၤ Islamist ဖိအ bookstore လီၤ. ဒီးအဝဲတီၢ်လီၤတံၢ်ဃာ်လံာ်တဘ့ၣ်အံၤဒီးယထံၣ် Sean Covey အံၤန့ၣ် ယတသ့ၣ်ညါ Stephen R. Covey အံၤန့ၣ် လၢယလဲၤမၤလိတၢ်လၢ ထံဂၤကီၢ်ဂၤအခါဒီးယသ့ၣ်ညါ, ဒီးခဲအံၤယလဲၤဟး Singapore ဒီးအဝဲ Sean Covey အံၤန့ၣ် အဝဲအံၤန့ၣ်န့ၣ် bookstore owner န့ၣ် အဝဲ introduce န့ၢ်ယၤ, အဝဲအံၤန့ၣ်မ့ၢ်ဒၣ် Stephen R. Covey အဖိခွါလီၤ, Sean Covey, ဒီးအဝဲကွဲးက့ၤဝဲလၢပှၤသးစၢ်သ့ၣ်တဖၣ်အဂီၢ်ဒီး လံာ်ဝဲယူၢ်ဝဲအမံၤလၢ Seven Habits of Highly Effective Teens လီၤ. အဝဲအံၤန့ၣ်န့ၣ် ဒီးလံာ်ဝဲန့ၣ်ဘၣ်တၢ်ဖးအီၤလၢပှၤအကလးသ့ၣ်တဖၣ်န့ၣ်လီၤ. ဒီးအဝဲလၢပှၤကညီကျိာ်န့ၣ် ပတဲလၢ တၢ်အလုၢ်အလၢ်နွံမံၤ လၢသးစၢ်ကဲဘျုးဒိၣ်ကတၢၢ်တဖၣ်, အဝဲန့ၣ် Seven Habits of Highly Effective Teens လီၤ. အဃိသတးန့ၣ် မုၢ်မဆါတနံၤ ပပှၤသူၣ်ဘီၣ်သးစၢ်သ့ၣ်တဖၣ် ဒ်သိးဒီးကဖးဘၣ်ဝဲဒၣ် လံာ်တဘ့ၣ်အံၤဒီး ယကွဲးတ့ၢ်အီၤယံာ်တ့ၢ်လံ, ဒီးပှၤတနီၤဒုဒီး ယနီၤဟ့ၣ်လီၤအီၤလီၤ. ဒီးပှၤတနီၤဒုဒီး တမ့ၢ်ကသ့ၣ်ညါဧိၤန့ၣ်လီၤ. အဃိသတးဒီးအခဲအံၤန့ၣ် ပကဒုးသ့ၣ်ညါက့ၤလံာ်ဝဲအံၤ ဒီးအတၢ်ကတိၤလၢညါ ထဲအတၢ်ကတိၤလၢညါန့ၣ် အဝဲအ pages အိၣ်ဝဲဒၣ်အါမးလီၤ. ဒီးအဃိသတးန့ၣ်ဒီး ပတတဲခဲလၢာ်ခဲဆ့ဧိၤနီၤ, ပတဲခဲလၢာ်ခဲဆ့ဒီးတၢ်ဆၢကတီၢ်တအိၣ်အီၤ, အဃိသတးန့ၣ်ဒီး အတၢ်ကတိၤလၢညါန့ၣ်န့ၣ် အဝဲတဲဝဲဒၣ်လၢ ယမ့ၢ်မတၤလဲၣ်. တၢ်လၢနလုၢ်နလၢ်န့ၣ် အဝဲမ့ၢ်ဒၣ်နနီၢ်ကစၢ်ဒၣ်နဲလီၤ. အဃိသတးတဲဒၣ်လၢ ယမ့ၢ်မတၤလဲၣ်. နနီၢ်ကစၢ်ဒၣ်နဲအတၢ်မ့ၢ်တၢ် ဒီးနလုၢ်နလၢ်န့ၣ် နထုးဖးအီၤတန့ၢ်ဧိၤ. အဃိသတးန့ၣ် အဝဲတဲဒၣ်လၢ ယမ့ၢ်ပှၤလၢအလဲၤသကိးတၢ်ဒီးနၤထီဘိလီၤ. တၢ်လၢပလုၢ်ပလၢ်န့ၣ် လဲၤတၢ်ဒီးပှၤထီဘိလီၤ. ယမ့ၢ်ပှၤလၢအမၤစၢၤနၤအဒိၣ်ကတၢၢ်လီၤ. အခီပညီ မ့တမ့ၢ်ဒီးပှၤလၢအကဲထီၣ်တၢ်ဝံဃၢလၢနဂီၢ်လီၤ. နလုၢ်နလၢ်န့ၣ် မ့ၢ်ဂ့ၤဒီး ကဲထီၣ်က့ၤ တၢ်မၤစၢၤနၤအဒိၣ်ကတၢၢ်, နလုၢ်နလၢ်မ့ၢ်တဂ့ၤဒီး နတၢ်အိၣ်မူန့ၣ် ကဲထီၣ်က့ၤတၢ်အဃၢလီၤ. ယကဆီၣ်ထီၣ်နၤဆူညါ, မ့တမ့ၢ်ထုးလီၤနၤဆူတၢ်အရှုံး, အဝဲနလုၢ်နလၢ်လီၤ. ဒီးအခီပညီ ယမ့ၢ်ပှၤလၢအသ့ဒိကနၣ်နၤလၢာ်လၢာ်ဆ့ဆ့လီၤ. တၢ်လၢနလုၢ်နလၢ်အသိးန့ၣ် နမၤလီၤ. နလုၢ်နလၢ်န့ၣ် ဒိကနၣ်နၤလီၤ. နလုၢ်နလၢ်န့ၣ် ဆှၢနၤလီၤ. နလုၢ်နလၢ်န့ၣ် ဟ့ၣ်ဆူၣ်ထီၣ်နၤလီၤ. အဃိသတးတဲဒၣ်လၢ ယမ့ၢ်ပှၤလၢအဒိကနၣ်လၢာ်လၢာ်ဆ့ဆ့လီၤ. တၢ်မၤတဝာ်လၢနမၤအီၤန့ၣ်ဒီး နမ့ၢ်ဟ့ၣ်လီၤနဲဆူယၤလၢယကမၤအီၤအဂီၢ်ဒီး ယကသ့မၤအီၤချ့ချ့ဒီးဂ့ၤဂ့ၤကလၢာ်လီၤ. အခီပညီန့ၣ် နမ့ၢ်အိၣ်ဒီးနလုၢ်နလၢ် လၢနကမၤတၢ်အဃိသတးန့ၣ်ဒီး အခီပညီန့ၣ် တၢ်မၤတဝာ်န့ၣ် ဝံၤချ့ချ့လီၤ. နမ့ၢ်တအိၣ်ဒီးနလုၢ်နလၢ်လၢနကမၤတၢ်အဂ့ၤကတၢၢ်န့ၣ်န့ၣ် အဝဲနလုၢ်နလၢ်န့ၣ် တမၤဝံၤနတၢ်မၤနီတဘျီဘၣ်န့ၣ်လီၤ. ကဲ, အဝဲတဲဒၣ်လၢ ယမ့ၢ်ပှၤတဂၤလၢသ့ပၢဆှၢအီၤဂ့ၤဂ့ၤဘၣ်ဘၣ်တဂၤ, အခီပညီန့ၣ်န့ၣ် နမ့ၢ်ပၢဆှၢက့ၤ နလုၢ်နလၢ်န့ၣ် နလုၢ်နလၢ်န့ၣ် ကပၢဆှၢက့ၤနၤန့ၣ်လီၤ. အဝဲတဲ ဟံးန့ၢ်ယၤ နဲၣ်လိယၤ သိၣ်လိယၤ မၤတီနကလုာ်ဒီးယၤ, တၢ်လၢပလုၢ်ပလၢ်န့ၣ် ပဘၣ်မၤအိၣ်ထီၣ်အီၤ, ပဘၣ်ဟံးန့ၢ်အီၤ, ပဘၣ်မၤအီၤ, ပဘၣ်မၤအီၤတီတီ, နမ့ၢ်မၤတီတီန့ၣ်ဒီး အခီပညီန့ၣ် တၢ်အိၣ်မူကလဲၤထီၣ်လဲၤထီလီၤ. နမ့ၢ်တမၤအီၤဒ်နလုၢ်နလၢ်အသိးန့ၣ် လၢအဂ့ၤအသိးန့ၣ်ဒီး အဝဲအံၤန့ၣ်န့ၣ် ကမၤဟးဂီၤနၤလီၤ. ကဲ, လၢအဆိကတၢၢ်န့ၣ်ဒီး ပဒုးကဲထီၣ်ပလုၢ်ပလၢ်, ဒီးလၢခံန့ၣ်ဒီး ပလုၢ်ပလၢ်န့ၣ် ဒုးကဲထီၣ်ပှၤလီၤ. အခီပညီ နကလုၢ်နလၢ်န့ၣ် နကဒုးကဲထီၣ်န့ၣ် တမ့ၢ်တၢ်လၢအညီဘၣ်. နကဘၣ်ပာ်တ့ၢ်ကွံာ်နလုၢ်နလၢ်အလီၢ်လံၤသ့ၣ်တဖၣ်, ဒီးနကဘၣ်ဟံးထီၣ်အသီ, အဝဲနလုၢ်နလၢ်န့ၣ် နကဘၣ်ဒုးကဲထီၣ်အီၤ. အခီပညီန့ၣ် နမ့ၢ်အဲၣ်ဒိးလၢတၢ်အီၣ်တၢ်အီအလုၢ်အလၢ်ဒီး တမ့ၢ်လၢနကအီၣ်တၢ်အီတၢ်, အခီပညီန့ၣ် လၢခံနမ့ၢ်မၤဒီး အဝဲကကဲထီၣ်နလုၢ်နလၢ်. နမ့ၢ်မၤလၢနလုၢ်နလၢ်လၢနကဖးလံာ်စီဆှံ, နကသူၣ်ဝံၣ်သးဆၢ, နကဘါထုကဖၣ်, နကရ့လိာ်နသးဒီးကစၢ်ယွၤ, အဃိသတးန့ၣ်ဒီး အဝဲနကဘၣ်မၤလီၤ. နလုၢ်နလၢ်န့ၣ် နကဘၣ်ဒုးကဲထီၣ်အီၤ, ဒီးလၢခံန့ၣ် နလုၢ်နလၢ်န့ၣ်န့ၣ် ကဒုးကဲထီၣ်က့ၤနၤအံၤန့ၣ်လီၤ. နလုၢ်နလၢ်န့ၣ် ကဒုးကဲထီၣ်က့ၤနၤ လၢပှၤလုၢ်ဒိၣ်ပှ့ၤဒိၣ်လီၤ. အခီပညီန့ၣ်န့ၣ် အဝဲသ့ၣ်ဒ်ဒီး တကတိၤတၢ်ဘၣ်ဃးဒီးသူၣ်ဂ့ၢ်သးကျိၤ, အါတက့ၢ်န့ၣ် ကတိၤတၢ်ဘၣ်ဃးဒီး ပတၢ်အိၣ်မူအတၢ်ဖံးတၢ်မၤသ့ၣ်တဖၣ်လီၤ. အဝဲတဲဒၣ်လၢ 1960 နံၣ်အတီၢ်ပူၤန့ၣ်န့ၣ် ပှၤဖိသၣ်စဲန့ၣ် အခီပညီလိာ်ကွဲ, လိာ်ကွဲလၢအတၢ်လိာ်ကွဲဖိလၢအဟံၣ်အဃီလီၤ. လၢခံအံၤန့ၣ်န့ၣ် 1990, 60, 70, 80 အံၤန့ၣ်န့ၣ် အဝဲ ပှၤဖိသၣ်စဲန့ၣ်လိာ်ကွဲ ဒီးကွၢ်ဒိကွၢ်လိတၢ်လၢတၢ်ဂီၤမူဒီးညါပူၤဒီးပှၤအၢအသိးမ့ၢ်ဂ့ၤ, ပှၤဂ့ၤအသိးမ့ၢ်ဂ့ၤ, အဝဲသ့ၣ်လိာ်ကွဲ, ဒီးခဲအံၤပတုၤလၢအနံၣ် 10,000 အံၤန့ၣ် ဖိသၣ်စဲန့ၣ်လိာ်ကွဲဒၣ်လၢ computer games လီၤ. အဃိသတးန့ၣ်န့ၣ်ဒီး တၢ်လၢပလုၢ်ပလၢ်န့ၣ် တကတီၢ်ဘၣ်တကတီၢ်န့ၣ် လဲလိာ်အသး, ဒီးအခဲအံၤနမ့ၢ်ကွၢ်က့ၤဒီး ပှၤအါတက့ၢ်န့ၣ် ပှၤကွၢ်ဒၣ် Facebook ကိးတၢ်မနုၤမတၤ လံာ်စီဆှံ လၢညါခီန့ၣ်န့ၣ်, လၢညါခီန့ၣ်န့ၣ် ပှၤကညီန့ၣ်န့ၣ် ပှၤသးစၢ်ယဲန့ၣ်န့ၣ် မ့ၢ်ဒိၣ်ထီၣ်ကကဲထီၣ်မနုၤလဲၣ်န့ၣ် အဲၣ်ဒိးကဲထီၣ်ဝဲ president, အဲၣ်ဒိးကဲထီၣ်ဝဲ ပှၤကူၣ်ဘၣ်ကူၣ်သ့ မုၢ်မဆါတနံၤအံၤန့ၣ် အလုၢ်အလၢ်န့ၣ် အိၣ်ထီၣ်လၢပှၤလၢသးစၢ်မ့ၢ်ဒိၣ်ထီၣ်န့ၣ် အဲၣ်ဒိးကဲထီၣ်ပှၤမံၤဟူသၣ်ဖျါ လၢတၢ်လိာ်ခိၣ်လိာ်ကွဲ လၢတၢ်သူၣ်ဝံၣ်သးဆၢ လၢတၢ်ဒုးနဲၣ်တၢ်ဒိတၢ်တဲာ် ပှၤလၢအကအဲၣ်ဒိးကဲထီၣ် president ဝဲဒၣ် judge န့ၣ်န့ၣ် စညိၣ်ကီၢ်ယဲဒီး university, college ပှၤကူၣ်ဘၣ် ပှၤဒ်န့ၣ်စ့ၢ်ယဲန့ၣ် တသ့အိၣ်လၢၤဘၣ်နီၤ. အဝဲန့ၣ်မ့ၢ်တၢ်လၢ အလုၢ်အလၢ်ယဲပာ်လီၤန့ၢ်ပှၤလီၤ. တၢ်လုၢ်လၢ်နွံမံၤအံၤန့ၣ်န့ၣ်, လုၢ်လၢ်နွံမံၤအံၤန့ၣ်န့ၣ် တၢတမံၤ ကဲထီၣ်ပှၤလၢအသ့မၤသကိးတၢ်တက့ၢ်. အခီပညီန့ၣ် be proactive, not reactive. Proactive အံၤန့ၣ်န့ၣ် အဝဲန့ၣ် ဟံးန့ၢ်မူဒါလၢနတၢ်အိၣ်မူအဂီၢ်တက့ၢ်. တဘၣ်မၤဆၢက့ၤတၢ်တဂ့ၤ, မ့မ့ၢ်တခီန့ၣ် မၤသကိးတၢ်တက့ၢ်. လုၢ်လၢ်ခံမံၤတမံၤန့ၣ် စးထီၣ်လၢတၢ်ကတၢၢ် အတၢ်ပာ်သူၣ်ပာ်သးအပူၤတက့ၢ်. ပာ်ဖျါထီၣ်နတၢ်အိၣ်မူ အတၢ်မၤဒီးအတၢ်တိာ်တဖၣ်တက့ၢ်. အဝဲ purpose လီၤ. ဒီးဒ်သိးဒီး Rick Warren န့ၣ် အဝဲကွဲးဘၣ်ဃးဒီး purpose driven life, Stephen Covey န့ၣ် အဝဲကွဲးဘၣ်ဃးဒီး seven habits, ဒီး Sean Covey န့ၣ် seven habits of highly effective teens န့ၣ်လီၤ. နကဘၣ်ဒုးအိၣ်ထီၣ် ပာ်ဖျါထီၣ် နတၢ်အိၣ်မူအတၢ်မၤ, နကမၤတၢ်မနုၤလဲၣ်. စးထီၣ်လၢတၢ်အကတၢၢ်, တဘၣ်စးထီၣ်လၢတၢ်အကတၢၢ် အတၢ်ပာ်သူၣ်ပာ်သးအပူၤ, အဝဲအံၤန့ၣ် လုၢ်လၢ်ခံ, လုၢ်လၢ်သၢန့ၣ် ပာ်တၢလၢတၢအလီၢ်တက့ၢ်. တၢ်လၢအရ့ဒိၣ်န့ၣ် မၤအီၤလၢအဆိ, တၢ်လၢအရ့တဒိၣ်စ့ၢ်န့ၣ်န့ၣ် မၤစၢၤအီၤလၢခံန့ၣ်လီၤ. အဝဲအံၤန့ၣ် priorities နီၤ. ဒီးလွံၢ်ခါတခါန့ၣ် ဆိကမိၣ်နၢၤနၢၤ, နကဘၣ်ဆိကမိၣ်တၢ်လၢပှၤဂၤအဂီၢ်, နကဘၣ်ဆိကမိၣ်တၢ်လၢနဂီၢ်, ဒ်သိးပှၤဆံဖုလီၢ်လီၢ်န့ၣ် ကအိၣ်ဒီးတၢ်မၤနၢၤ, အိၣ်ဒီးတၢ်ပာ်သးလၢ ပှၤကိးဂၤဒဲးကမၤနၢၤတၢ်အဂီၢ်တက့ၢ်. လုၢ်လၢ်ယဲၢ်မံၤတမံၤန့ၣ် ဃုသ့ၣ်ညါဆိလၢနကနၢ်ပၢၢ်တၢ် ဝံၤမးဒီးတၢ်ကနၢ်ပၢၢ်နၤအဂီၢ်တက့ၢ်. နလုၢ်နလၢ်န့ၣ် နကဘၣ်ဃုသ့ၣ်ညါ ပှၤအတၢ်အိၣ်အသး အတၢ်မၤအသး ဝံၤဒဲးမးပှၤကနၢ်ပၢၢ်က့ၤနၤ, တဘၣ်ဆိကမိၣ်လၢပှၤကနၢ်ပၢၢ်နၤလၢညါတဂ့ၤ. အဝဲလုၢ်လၢ်ယဲၢ်န့ၣ်လီၤ. လုၢ်လၢ်ဃုအံၤန့ၣ်န့ၣ် အဝဲန့ၣ် ပှဲၤဂံၢ်ပှဲၤဘါတက့ၢ်. Synergize နီၤ. synergize ယၤန့ၣ် နကဘၣ်အိၣ်ပှဲၤဒီး မၤသကိးတၢ်ဒ်သိးသိး ဒ်သိးကဒိးန့ၢ်ဘၣ်တၢ်အါထီၣ်တက့ၢ်. Synergize ဆိုတာ နကပာ်ဖှိၣ်ထီၣ်သကိးတၢ် မၤသကိးတၢ် ဒီးနဂံၢ်နဘါတဂၤန့ၣ် နမ့ၢ်ပာ်ဖှိၣ်ထီၣ်ဆူ 10 ဂၤန့ၣ်န့ၣ် အါန့ၢ်ဒံး 10 ဂၤဒံး အခီပညီန့ၣ် တၢတၢန့ၣ် 10 ဘၣ်ဆၣ်က့ နမ့ၢ်ပာ်ဖှိၣ်တၢတၢန့ၣ် ကဲထီၣ်က့ၤသၢ အဝဲဒ်န့ၣ်အသိးန့ၣ်လီၤ. ဒီးလံာ်လၢနွံမံတမံၤအတဲဒၣ်လၢ ကျ့အ့ၣ်ထီၣ် နလီၢ်အကနၣ်န့ၣ် နဃဲၣ်အကနၣ် အခီပညီ မၤသီထီၣ်က့ၤနသးတက့ၢ်. တဘၣ်အိၣ်မူလၢနလုၢ်နလၢ်အလီၢ်လံၤတဂ့ၤ, နဘၣ်အိၣ်မူလၢနလုၢ်နလၢ်အသီ လၢကမၤဒိၣ်ထီၣ်နၤအါထီၣ်နၤလီၤ. ဒီးအဝဲကွဲးဝဲဒၣ် အခီပညီန့ၣ် ကဘျံးပၢ်ခွံန့ၣ် အဝဲတဲဒၣ်လံာ်လၢနွံမံၤ လၢသးစၢ်တကဲဘျုးဒီး လံာ်လၢနွံမံၤလၢသးစၢ်တကဲဘျုးအီၤန့ၣ် မၤဆၢတဲာ်က့ၤတၢ်, ပှၤမ့ၢ်မၤ ပှၤမ့ၢ်ကတိၤအၢထံၣ်ဒၣ်လၢပှၤကတိၤအၢဒ်န့ၣ် မၤဆၢက့ၤတၢ်လၢတၢ်အၢ ဆံးခါတခါန့ၣ် တဲဒၣ်လၢစးထီၣ်လၢတၢ်လၢအတမ့ၢ်တၢ်အကတၢၢ်, တၢ်လၢအတမ့ၢ်တၢ်အကတၢၢ်န့ၣ်န့ၣ် နစးထီၣ်အီၤ, အခီပညီ နစးထီၣ်လၢတၢ်အူတၢ်အီၣ်, တၢ်အူတၢ်အီၣ်ယဲန့ၣ် ကမၤဂ့ၤနၤ ဒ်န့ၣ်အသိးနီၤ, နစးထီၣ်လၢတၢ်အိၣ်မူအသကဲးပဝး လီၤဖျုလီၤဖျုန့ၣ်နီၤ, နတအိၣ်ဒီးသကဲးပဝးအဂ့ၤ အဝဲဆၢန့ၣ်န့ၣ် စးထီၣ်လၢတၢ်လၢအတမ့ၢ်တၢ်အကတၢၢ်, နမ့ၢ်စးထီၣ်လၢတၢ်လၢအမ့ၢ်တၢ်အကတၢၢ် ဒီးအခီပညီန့ၣ်န့ၣ် နကကဲထီၣ်ပှၤလုၢ်ဒိၣ်ပှ့ၤဒိၣ်တဂၤ, ဒီးအဝဲအဃိသတးဒီး နစးထီၣ်တဆီတဆီန့ၣ်နီၤ. ကဲ, လံာ်လၢသၢမံၤတမံၤလၢ တကဲဘျုးအီၤန့ၣ်န့ၣ်ဒီး တၢ်မၤအဆိကတၢၢ်န့ၣ် မၤအီၤလၢခံကတၢၢ်ဒီး အဝဲအံၤဆၢန့ၣ် လံာ်လဲၢ်လၢနကဘၣ်ဖးအီၤ အဝဲတဖးဧၢ, အခီပညီန့ၣ် အိၣ်ဒၣ်ဒ်န့ၣ်လီၤ. ပှၤသးစၢ်ဆၢန့ၣ် တၢ်ကူၣ်ဘၣ်ကူၣ်သ့လၢအကဘၣ်ချုးဝဲန့ၣ် တချုးဝဲဧၢ, ဒ်န့ၣ်စ့ၢ်န့ၣ် တၢ်ဂဲၤလိာ် အဝဲဆၢန့ၣ်နီၤ. ဒီးလံာ်လၢလွံၢ်မံၤတမံၤလၢအတကဲဘျုးန့ၣ် ဆိကမိၣ်ထီၣ်နၢၤဆူ, ဆိကမိၣ်ထီၣ်နကနၢၤလီၤ. ပှၤဂၤန့ၣ်ကဘၣ်ဆူလီၤ. တမ့ၢ်နၢၤနၢၤ, အဝဲန့ၣ်တကဲဘျုးဘၣ်ဒီး ယဲၢ်ခါတခါန့ၣ် ဃုကျဲအဆိကတၢၢ်လၢနကကတိၤတၢ်အဂီၢ်, ဒီးပှၤလၢအခီပညီန့ၣ် အလုၢ်အလၢ်တဂ့ၤန့ၣ်န့ၣ် အဝဲအဲၣ်ဒိးကတိၤတၢ်လၢညါလီၤ. ပှၤလၢအလုၢ်အလၢ်ဂ့ၤန့ၣ် ပျဲပှၤကတိၤတၢ်လၢညါန့ၣ်နီၤ. ဒီး လံာ်လၢဃုခါတခါလၢအတကဲဘျုးန့ၣ် တဘၣ်မၤသကိးတၢ်တဂ့ၤ. အိၣ်စ့ၢ်ကီးတပူၤပလိာ် ပဒဲတဒုစ့ၢ်ကီး, နမိၢ်နပၢ်မ့ၢ်တဲနၤတၢ်မ့ၢ်ဂ့ၤ, နသရၣ်သမါမ့ၢ်တဲတၢ်မ့ၢ်ဂ့ၤ, အခီပညီခိၣ်နၢ်ပှၤလုၢ်ဒိၣ်ပှ့ၤဒိၣ်မ့ၢ်တဲတၢ်မ့ၢ်ဂ့ၤန့ၣ် အဝဲတဘၣ်ဒိကနၣ်တဂ့ၤ. ဒီးလၢခံတခါန့ၣ်န့ၣ် အိၣ်ဒၣ်တၢ်န့ၣ်လီၤ. အိၣ်ဒၣ်နွံခါတခါဒ်ဒီး အဝဲတဘၣ်မၤသီထီၣ်နသးတဂ့ၤ. အိၣ်ဒၣ်လၢဒၣ် နတၢ်အိၣ်မူအလီၢ်လံၤအညါပူၤန့ၣ်လီၤ. အဃိသတးန့ၣ်န့ၣ်ဒီး တၢ်လၢနလုၢ်နလၢ်န့ၣ်ဒီး အဝဲကဘျံးပၢ် 13 န့ၣ် တဲဒၣ်လၢ ကပၢၤက့ၤနတၢ်အိၣ်မူ, ကပၢၤက့ၤနတၢ်အိၣ်မူ, ဒီးကဆှၢက့ၤနၤဆူတၢ်အိၣ်မူလၢအထီၣ်ထီလီၤ. ကမၤဝံၤတၢ်အါအါလၢဆၢကတီၢ်စှၤစှၤ, မၤဂ့ၤထီၣ်နတၢ်ရ့လိာ်ဘၣ်ထွဲ, မၤအါထီၣ်နတၢ်နာ်န့ၢ်လီၤနသးဒီး နတၢ်တံၤသကိး, မၤအါထီၣ် နတၢ်အိၣ်မူ, မၤဂ့ၤထီၣ်နသကဲးပဝး, အခီပညီ သ့မၤတၢ်စံၣ်ညီၣ်လၢအဂ့ၤဒိၣ်ထီၣ်, ဟ့ၣ်ထီၣ်တၢ်သးခု, လိၣ်ဘၣ်လိာ်သးဒီးမိၢ်ပၢ်, တံၤသကိးဒီပုၢ်ဝဲၢ်ဆၢန့ၣ်လီၤ. ထံၣ်န့ၢ်တၢ်ဖိးလိာ်မံလိာ်သးလၢကၠိ, တၢ်ဖံးတၢ်မၤ, အဝဲဆၢနလုၢ်နလၢ်မ့ၢ်ဂ့ၤန့ၣ် လၢကၠိတၢ်မၤလိမၤဒိးမ့ၢ်ဂ့ၤ, လၢနတၢ်အိၣ်မူတၢ်ရ့လိာ်တၢ်ဖံးတၢ်မၤ, အဝဲန supervisor ဆၢန့ၣ် ကဘၣ်သူၣ်ဘၣ်သးနၤအါမးလီၤ. အခီပညီန့ၣ် ဒ်န့ၣ်စ့ၢ်န့ၣ်လီၤ. ပာ်ဖျါထီၣ်နတၢ်လုၢ်ဒိၣ်ပှ့ၤဒိၣ်, တၢ်လၢအရ့ဒိၣ်ကတၢၢ်လၢနဂီၢ်, အဝဲနလုၢ်နလၢ်မ့ၢ်ဂ့ၤန့ၣ်န့ၣ် အဝဲပာ်ဖျါထီၣ်နမ့ၢ်ပှၤဒ်လဲၣ် အဝဲန့ၣ်လီၤ. အဃိသတးန့ၣ်န့ၣ်ဒီး လၢကဘျံးပၢ်အခီပညီ 15 န့ၣ် အဝဲပာ်ဖျါထီၣ်ဝဲဒၣ်လၢအခီပညီ paradigm န့ၣ်လီၤ. တၢ်လၢပှၤထံၣ် တၢ်ဝဲအံၤန့ၣ်မ့ၢ်လီၤ. ဘၣ်ဆၣ်က့န့ၣ် လၢခံန့ၣ် ပှၤထံၣ်က့ၤလၢတမ့ၢ်လီၤ. အခီပညီန့ၣ်န့ၣ် computer န့ၣ် လၢညါခီန့ၣ် ပှၤတဲလၢ တၢ်ဂ့ၤတအိၣ်ဝဲနီတမံၤလၢပှၤတဂၤဘၣ်တဂၤ ကအိၣ်ဒီးအ computer လၢအဟံၣ်ပူၤဘၣ်လီၤ. အဝဲန့ၣ်ပှၤထံၣ် လၢ 1977 န့ၣ် အဝဲကွဲးကဒီး ကဘီယူၤတဖၣ်န့ၣ် မ့ၢ်ဒၣ်တၢ်လိာ်ကွဲလီၤဒီး ပှၤတမၤသုအီၤလၢတၢ်ဒုးသံးဘၣ်. အခီပညီန့ၣ် ကဘီယူၤန့ၣ် အိၣ်ဒၣ်တၢ်လိာ်ကွဲ အခဲအံၤန့ၣ် ကဘီယူၤန့ၣ် ပှၤကညီလဲၤထီၣ်ဆူလါအိၣ်တတုၤဘၣ်ဒီး အဝဲအံၤန့ၣ်န့ၣ် ပှၤအတၢ်ထံၣ်ယဲန့ၣ်အိၣ်ဒ်န့ၣ်န့ၣ်လီၤ. တၢ်လၢညါခီန့ၣ် စးမီန့ၣ်ဒီး ပဝဲပှၤခရံာ်ဖိယဲန့ၣ်န့ၣ် ပှၤတဲလၢပှၤကဘီယူၤ ပှၤကဒိးကဘီယူၤ ပှၤကလဲၤ ပှၤကညီန့ၣ်ကယူၤ အဝဲန့ၣ်န့ၣ် တၢ်နာ်ကမၣ် တၢ်ဒ်န့ၣ်အသိးသ့ၣ်တဖၣ်အိၣ်ဝဲန့ၣ်လီၤ. ကဲ တၢ်လၢနၢ်ဟူထံၣ်ဖျါန့ၣ်န့ၣ် မတၤမးတသးစဲဝဲဒၣ် လၢအခီပညီန့ၣ် ဘီစခါအမဲာ်ညါန့ၣ် ပှၤတဂၤန့ၣ် ကဆ့ၣ်နီၤတဘျီဃီဒီး ကကွၢ်တၢ် 1 နၣ်ရံၣ် 2 နၣ်ရံၣ် 3 နၣ်ရံၣ် ပှၤကွၢ်တၢ်တၢ်န့ၣ် ဘၣ်ဆၣ်န့ၣ် တၢ်ဝဲန့ၣ်ကမၣ်အီၤလီၤ. အဃိသတး ပ paradigm တၢ်လၢပဆိကမိၣ်လၢအဘၣ်လၢပဆၢပကတီၢ် အဆၢကတီၢ်ဒၣ်ဝဲဆၢန့ၣ် အဆၢကတီၢ်သုးအသးဒီး အခီပညီလၢညါခီန့ၣ်န့ၣ် တၢ်လဲၤတၢ်က့ၤဆၢဒီး ပှၤဘီသိ ကဘီဒီး ပအိၣ်လၢထံကျိန့ၣ် ပှၤဘီကဘီ တိၢ်စ့အိၣ်မံအိၣ်ဒီးဘီလီၤကဘီ ဒ်န့ၣ်စ့ၢ်ကီးန့ၣ် ဘၣ်ဆၣ်လၢခံအံၤန့ၣ် ပှၤလဲၤတၢ်လၢသိလ့ၣ် ဒီးအခဲအံၤပှၤပှ့ၤသိလ့ၣ် ပှၤမၤသိ ဘၣ်ဆၣ်လၢခံန့ၣ် ပှၤကပှ့ၤကဘီယူၤအီၤတဲတဘၣ်နီၤ. အဃိသတးန့ၣ်န့ၣ်ဒီး တၢ်လၢ guitar န့ၣ်ဒီး ပတအဲၣ်အဝဲသ့ၣ်အကလုၢ်ဘၣ်, ဘၣ်ဆၣ်ကီးန့ၣ် လၢခံအံၤန့ၣ်ဒီး 1962 န့ၣ် ဒီးအခီပညီန့ၣ်န့ၣ် ပှၤအါဂၤတဖၣ်အဂီၢ် ဆိးကါညါသူ အံၤအိၣ်ဒီးအတၢ်ကဲဘျုးကဲဖှိၣ်န့ၣ်လီၤ. အဝဲန့ၣ် ပှၤတဲဘၣ်ဆၣ်က့န့ၣ်ဒီး တၢ်ဝဲဆၢန့ၣ် ပှၤဘၣ်ဖျဲးကွံာ်ခဲလၢာ်ခဲဆ့လီၤ. ကွဲးဒီးနၤအံၤဒီး မ့ၢ်တၢ်ဂံၢ်စၢ်ဘါစၢ်လီၤ. ခဲအံၤန့ၣ် ကွဲးဒီးနၤဒီး iPhone ဒီး ဟီၣ်ခိၣ်အံၤ မ့ၢ်တၢ်ဘၣ်တ့ခဲလၢာ်အခၢၣ်သးလီၤ. ပှၤတနီၤနာ်ဝဲဒ်န့ၣ်နီၤ. တၢ်ရ့လိာ်သးအံၤ တမၤအသးလၢမုၢ်မဆါတနံၤအံၤ, တၢ်လၢအရ့ဒိၣ်ဝဲအံၤ တမၤအသးလၢမုၢ်မဆါတနံၤအံၤနီတမံၤဘၣ်. ဒီးတၢ်ကိးမံၤဒဲး လၢတၢ်ကသ့ဒုးအိၣ်ထီၣ်တဖၣ်န့ၣ် ဘၣ်တၢ်ဒုးအိၣ်ထီၣ်ဝံၤလၢာ်အံၤဒီး အခီပညီန့ၣ် လၢအပူၤကွံာ်ဒီး အဝဲ TV ယဲတၢ်ယဲ အဝဲဆၢပှၤမၤဝံၤလၢာ် အခဲအံၤန့ၣ်န့ၣ် ဟဲပတုၤလၢအခီပညီန့ၣ်န့ၣ် လၢန phone ညါပူၤ တၢ်ဒိတၢ်ဂီၤတၢ်ဆၢန့ၣ်န့ၣ် လၢညါခီန့ၣ် ပှၤဒိအတၢ်လၢ camera အခဲအံၤတၢ်လဲၤထီၣ်လဲၤထီန့ၣ်နီၤ အခီပညီန့ၣ်န့ၣ် အဃိသတးန့ၣ် တၢ်ထံၣ်တၢ်အိၣ်အသးလၢအတထီၣ်ဘးအိၣ်, ဒ်န့ၣ်အသိးဒီးတၢ်ထံၣ်လီၤက့ၤပသးလၢအတထီၣ်ဘးန့ၣ်အိၣ်ဝဲဒၣ်. အခီပညီန့ၣ် ကဘျံးပၢ် 17 န့ၣ် ယတကဲဘျုးဘၣ်ဒီး ယတဖျဲးဘၣ်ဒီး သရၣ်မံဟဲန့ၣ် ကအိၣ်ဒၣ်ကဃါယၤလီၤဒီး ပိာ်မုၣ်ဝဲန့ၣ်ဃံလၤလီၤ. မံဃံလၤအဃိသတးတဖျဲး, တဘျီတခီၣ်န့ၣ် ပပာ်တၢ်ဒ်န့ၣ် နမ့ၢ်သ့ၣ်ညါပှၤလၢအရ့ဒိၣ်တဂၤ အဝဲန့ၣ်နတၢ်အိၣ်မူန့ၣ် လဲၤထီၣ်လဲၤထီလီၤဒ်န့ၣ်အသိးနီၤ. အဃိသတးန့ၣ်န့ၣ်ဒီး ပထံၣ်လီၤက့ၤပသး ပတၢ်မ့ၢ်တၢ်ဒၣ်ဝဲစ့ၢ်ကီးန့ၣ် မ့ၢ်တၢ်လၢအရ့ဒိၣ်ဝဲ. အဃိသတးန့ၣ်ဒီး ပှၤပိာ်မုၣ်သးစၢ်တဂၤန့ၣ် အဝဲဒိၣ်တၢ်ဃံလၤဒီး အသကိးတဲအီၤလၢ နဟ့ၣ်လီၤနမံၤ, အခီပညီန့ၣ် Miss Madison, Madison န့ၣ် လဲၤခိးရ့နသး, ယတမၤအိၣ်ဒီး ယတဂ့ၤအိၣ်ဒီး ယတဖျဲးအိၣ်ဒီး ယတမၤ, ဒီးအတံၤသကိးမုၣ်ဝဲန့ၣ်န့ၣ် နာ်န့ၢ်အီၤ အဝဲန့ၣ်ဂ့ၤ, အဝဲန့ၣ်ဒိၣ်တၢ်ဂ့ၤဖျဲး, ဒီးအဃိမ့ၢ်ခိးရ့အသးန့ၣ် ဒီးလၢခံ 7 နံၣ်အလီၢ်ခံမး ပိာ်မုၣ်ဖိတဂၤန့ၣ်န့ၣ် ပိာ်မုၣ်လၢအဟ့ၣ်ဂံၢ်ဟ့ၣ်ဘါအသကိးတဂၤန့ၣ် အတၢ်ကွဲးန့ၢ်အီၤတၢ်ပရၢ အိ အခဲအံၤန့ၣ် ယမါန့ၣ် Miss အံၤဒီး နတဲတၢ်န့ၣ်ဘၣ်ဒီး တဘျီတခီၣ်န့ၣ် ပတနာ်လီၤန့ၢ်ပသး, အဃိသတးန့ၣ်န့ၣ်ဒီး ပကပာ်လီၤပသး ပကထံၣ်လီၤပသး လၢတၢ်ထံၣ်လၢအဘၣ်န့ၣ်နီၤ. စီၤပၤဖိခွါတဂၤန့ၣ် ပှၤအၢပှၤသီယဲဖီၣ်န့ၢ်အီၤဒီး မၤကီမၤခဲမၤတံာ်တာ်အီၤ ဒ်သိးကမၤဟးဂီၤဘၣ်ဆၣ်မ့ၢ်န့ၣ် စီၤပၤအဖိခွါန့ၣ်သ့ၣ်ညါလီၤတၢ်စီၤပၤအဖိခွါလီၤ. မုၢ်တနံၤန့ၣ် ကဘၣ်ကဲလီၤစီၤပၤလီၤ. ပှၤလ့ပစီလၢတၢ်အီၣ်တၢ်အီတၢ်မုာ်တၢ်တမၤနီတမံၤ, အဃိသတးန့ၣ် လၢခံဒီးအဝဲကဲလီၤဘၣ်က့ၤ စီၤပၤအဖိခွါန့ၣ်, စီၤပၤအဖိခွါန့ၣ် ကဲဘၣ်က့ၤဒၣ်စီၤပၤလီၤ. တၢ်ထံၣ် ပလိၣ်ဘၣ်တၢ်ထံၣ်အဘၣ်လၢပှၤဂၤ နလုၢ်နလၢ် လၢကထံၣ်က့ၤပှၤဂၤ လၢတၢ်ထံၣ်လၢအဘၣ်န့ၣ်လီၤ. တဘၣ်ထံၣ်အၢပှၤဘီၣ်တဂ့ၤ. အခီပညီန့ၣ် နကဘၣ်ထံၣ်ပှၤဂၤလၢကျဲဘၣ်, နကထံၣ်ကျဲတဖၣ်လၢတၢ်အိၣ်မူအဖီခိၣ်, တၢ်ထံၣ်အကျဲတဖၣ်လၢတၢ်အိၣ်မူအဖီခိၣ်ဒီး ပှၤတနီၤနီၤန့ၣ်ထံၣ်ဝဲဒၣ်လၢ တၢ်မံၤဟူသၣ်ဖျါ, ပှၤတနီၤနီၤန့ၣ်ထံၣ်ဝဲဒၣ်လၢတၢ်ထူးတၢ်တီၤ, ပှၤတနီၤနီၤန့ၣ်ထံၣ်ဝဲဒၣ်လၢ အဲၣ်ဒိးအိၣ်မူဒိၣ်စိ ဒ်န့ၣ်စ့ၢ်ကီးန့ၣ် တၢ်ပီးတၢ်လီ ပာ်ဝဲလၢအခၢၣ်သး ဒ်န့ၣ်စ့ၢ်ကီးန့ၣ် မုၣ်ခွါအတၢ်ဘၣ်ထွဲ ပှၤသးစၢ်ယဲန့ၣ် အဝဲ boyfriend girlfriend စ့ၢ်န့ၣ် အဝဲအရ့ဒိၣ်ကတၢၢ်လီၤ ဒ်န့ၣ်စ့ၢ်ကီးန့ၣ်အိၣ်. အဃိသတးန့ၣ်န့ၣ်ဒီး ပတၢ်ထံၣ် ပှၤတနီၤန့ၣ် ပာ်တၢ်မၤလိမၤဒိးအခၢၣ်သးလီၤ. အခီပညီန့ၣ် တၢ်ဘူၣ်တၢ်ဘါန့ၣ်တကနၣ် တၢ်လဲၤထီၣ်သရိာ်စိမိၤဒ်န့ၣ်စ့ၢ်ကီးအိၣ်နီၤ. တၢ်ပာ်မိၢ်ပၢ်, မိၢ်ပၢ်န့ၣ် ပာ်ဝဲဒ်အမ့ၢ်ခၢၣ်သး, အခီတၢ်လၢမိၢ်ပၢ်တဲအီၤဒီး မၤလီၤမိၢ်ပၢ်မ့ၢ်တတဲအီၤဒီး တမၤဝဲ လၢတၢ်န့ၣ်အဃိသတး တဘျီတခီၣ်န့ၣ် မၤန့ၢ်က့ၤ depression မ့ၢ်နီၤ. ကဲ တၢ်ထံၣ် တၢ်အဂၤတဖၣ် လၢတၢ်သ့ပာ်အီၤလၢတၢ်အခၢၣ်သးယဲန့ၣ်အိၣ်အမံၤမံၤအမျိုးမျိုးလီၤ. အဝဲန့ၣ် အဃိသတးနကဘၣ်သံကွၢ်လီၤက့ၤနသးလၢ တၢ်လၢယပာ်အီၤဒ်အမ့ၢ်တၢ်အခၢၣ်သးအံၤန့ၣ်န့ၣ် မ့ၢ်တၢ်အရ့ဒိၣ်ဝဲလၢယဂီၢ်စ့ၢ်ကီးဧါ. ဒီးလၢပဂီၢ် ပကမၤဟးဂီၤတၢ်သိၣ်တၢ်သီအံၤတသ့ဘၣ်ဒီး အခီပညီန့ၣ် principle ဆၢဒုး နမၤဟးဂီၤတသ့ principle စံးယၤန့ၣ်န့ၣ်ဒီး ပဖံးသုပညၣ်သု အခီပညီ ပဒိၣ်ထီၣ်လၢခိခိၣ်ပှၢ်လၢ်ကျါ တၢ်ဝဲဆၢနမၤဟးဂီၤတသ့အိၣ်ဒၣ် တၢ်လၢအခီပညီန့ၣ်န့ၣ် တၢ်ပာ်လီၤတံၢ်ဃာ်နံၤနၤလီၤ. အခီပညီန့ၣ်န့ၣ် ဒီးနကအိၣ်ဒီး ဖိသၣ်အခီၣ်ခါန့ၣ် နလုၢ်နလၢ်အဖီခိၣ်န့ၣ် တဘၣ်ဆိကမိၣ်လၢ နကမၤအီၤတဘျီဃီဒီးထီၣ်ဘးတဂ့ၤ. နကဘၣ်မၤအီၤတစဲးဖိ တစဲးဖိ တစဲးဖိ ဒီးဆူမဲာ်ညါန့ၣ်ဒီးကဂ့ၤအါထီၣ်ဒၣ်ဝဲန့ၣ်လီၤ. ပတၢ်ဒၣ်ပဝဲ ပလုၢ်ပလၢ် ပတၢ်ဘၣ်ဒၣ်ဒၣ်ပဝဲန့ၣ်န့ၣ် ပနီၢ်ကစၢ်ဒၣ်ဝဲ အစ့တၢးစရီ အခီပညီန့ၣ် နအိၣ်ဒီးန bank account ဒၣ်နဲလီၤ. နတၢ်အိၣ်မူန့ၣ် အိၣ်ဒီးအ bank account အခီပညီန့ၣ် bank account န့ၣ်န့ၣ် နမ့ၢ်လဲၤတ့ၢ်နီၤစ့လၢစ့တၢးန့ၣ်န့ၣ် ဒ်နတ့ၢ်နီၤစ့အသိးန့ၣ်န့ၣ် စ့တၢးန့ၣ်န့ၣ် ဟ့ၣ်အါထီၣ်နၤ အထီၣ်နၤ နမ့ၢ်ထုးထီၣ်ဟီန့ၣ်ဒီး နထုးထီၣ်အသိးန့ၣ်န့ၣ် တၢ်မၤစှၤလီၤကွံာ်နတၢ်အထီၣ်နၤလီၤ. အဃိသတးန့ၣ်န့ၣ်ဒီး နအိၣ်ဒီးန bank account ဒၣ်နဲ န bank account ဒၣ် နတၢ်နာ်လီၤနသး အခီပညီန့ၣ် နလုၢ်နလၢ်လၢ နနာ်လီၤနသး နကမၤတၢ်အဂ့ၤကတၢၢ် အဝဲန့ၣ်န့ၣ် နလုၢ်နလၢ်န့ၣ် ကမၤအဂ့ၤထီၣ်အါထီၣ်နၤ ဒ်န့ၣ်စ့န့ၣ်လီၤ. ယစးထီၣ်ယဲဒၣ်လၢပှၤတဂၤလၢအိၣ်လၢမဲာ်ထံကလးအပူၤ ဒီးယစံးဘၣ်အီၤလၢ ကလဲလိာ်အတၢ်အိၣ်မူအကျဲတဖၣ်ဘၣ်ဆၣ်, ဒီးတၢ်ကစီၣ်တအိၣ်ဝဲနီတခါလၢအဖျါရှဲအါထီၣ်ဝဲဘၣ်. နမ့ၢ်အဲၣ်ဒိးဒုးအိၣ်ထီၣ် ဟီၣ်ခိၣ်လၢလီၢ်အဂ့ၤ ကွၢ်လီၤနသးတဘျး, ဒီးမၤတၢ်လဲလိာ်တက့ၢ်. အဃိသတးန့ၣ်န့ၣ်ဒီး နကွၢ်လီၤနသးဒ်ဒီး နကမၤဂ့ၤထီၣ်တၢ်လီၤတဘၣ်ဆၣ်မ့ၢ်န့ၣ်ဒီး နကဘၣ်ကွၢ်လီၤတၢ်နသးလီၤ. နကဘၣ်ဘှီက့ၤတၢ်နသး. နမ့ၢ်အဲၣ်ဒိးလၢဟီၣ်ခိၣ်တဘ့ၣ်အံၤဂ့ၤထီၣ်, နမ့ၢ်အဲၣ်ဒိးလၢနတၢ်အိၣ်မူ တၢ်ဖံးတၢ်မၤ ဟံၣ်ဖိဃီဖိ ဒူၣ်ဖိထၢဖိ အဝဲအံၤဆၢန့ၣ်န့ၣ် နကဘၣ်စးထီၣ်လၢ ပှၤတဂၤလၢအိၣ်လၢမဲာ်ထံကလး နကွၢ်လီၤနသး အဝဲအံၤန့ၣ် ပှၤဝဲန့ၣ်လီၤ. နကဘၣ်လဲလိာ်က့ၤပှၤဝဲန့ၣ်လီၤ. ဒီးအဝဲကွဲးဝဲဒၣ်လၢကဘျံးဖး 49 န့ၣ် တဲဒၣ်လၢ တၢ်နးတၢ်ဖှီၣ်အံၤမ့ၢ် နီၢ်နီၢ်အံၤမ့ၢ်ဝဲပှၤတဂၤအတၢ်နးတၢ်ဖှီၣ်လၢအနီၢ်ကစၢ်ဒၣ်ဝဲတဂဲၤလိာ် တၢ်အထီကတၢၢ်လၢအတၢ်အိၣ်မူအပူၤနီတဘျီဘၣ်. အဝဲန့ၣ် တၢ်နးတၢ်ဖှီၣ်န့ၣ် အိၣ်ဒၣ်ပတဂဲၤလိာ်လီၤ. အခီပညီ ပကၢၢ်ပကျူ ပတဂဲၤလိာ် ပတမၤဂ့ၤမၤအါထီၣ်ဒီး အခီပညီ ပလုၢ်ပလၢ်ယဲလၢအတဂ့ၤဆၢန့ၣ် မၤအါထီၣ်က့ၤ အတၢ်ကီတၢ်ခဲတၢ်နး ပတအဲၣ်ဒိးအိၣ်မူတၢ်အိၣ်မူအထီကတၢၢ် အထီကတၢၢ်. အဃိသတးန့ၣ်န့ၣ်ဒီး အဝဲတယူၢ်ထီၣ်အသးအထီကတၢၢ်ဆူအတၢ်သ့မ့ၢ်တၢ်အဂီၢ်နီတဘျီဘၣ်, တဆၢထၢၣ်ဘၣ်ဝဲဘျၢဘျၢ ဒ်အက့ၢ်အဂီၤအသိးနီတဘျီဘၣ်. အခီပညီန့ၣ် ဒ်နဂံၢ်နဘါအိၣ်အသိးနတမၤ, နဆိကမိၣ်သးနသးပှၢ်ထီၣ်တစဲး, နဆိကမိၣ်သးလၢနအိၣ်လၢပှၤဖှီၣ်ဖိယာ်ဖိ ပှၤဘၣ်ကီဘၣ်ခဲ တမျိးတမျာ်သ့ၣ်တဖၣ် တၢ်အၢတၢ်သီတၢ်ခံးတၢ်နၤဒီး အဝဲနကယူၢ်ထီၣ်နသးအဂီၢ်န့ၣ်ဒီး နယူၢ်ထီၣ်နသး အဃိသတးန့ၣ် အဝဲတဲဒၣ်လၢ နလုၢ်နလၢ်န့ၣ် ဆူပပူၤ ဆူအချၢ, အဝဲနလုၢ်နလၢ်န့ၣ် ကအိၣ်ဒီးလၢနသးညါပူၤ ဒီးလၢအဆီၣ်ထီၣ်နၤဆူတၢ်အချၢအံၤန့ၣ်လီၤ. အဝဲန့ၣ်ကွဲးဒံးဃာ်ဝဲနီၤ ဒီးပနီၢ်ကစၢ်အစ့တၢးအစရီ အဝဲန့ၣ်ယတဲလံ personal bank account နနီၢ်ကစၢ်ဒၣ် နမ့ၢ်တ့ၢ်နီၤဒီး ကမၤအါထီၣ်နၤလီၤ န bank account ဝဲန့ၣ်, နမ့ၢ်ထုးထီၣ်ဒီး အဝဲကထုးထီၣ်က့ၤနၤ တဆီတဆီတဆီ နတၢ်မနုၤမးတအိၣ်, နမ့ၢ်တ့ၢ်နီၤအါထီၣ်အါထီၣ် နလုၢ်နလၢ်လၢအဂ့ၤအဂ့ၤဆၢန့ၣ်ဒီး အဝဲဆၢန့ၣ်ဒီး နတၢ်ကအါထီၣ်အံၤန့ၣ်လီၤ. အဃိသတးန့ၣ် နကဘၣ်မၤဒၣ်တၢ်အၢၣ်လီၤတဖၣ်အပူၤ မၤထွဲအီၤလၢ နလုၢ်နလၢ်ညါပူၤန့ၣ် မၤထွဲအီၤလၢနနီၢ်ကစၢ်ဒၣ်နဲတက့ၢ်. မၤထွဲ နနီၢ်ကစၢ်ဒၣ်နဲအတၢ်အၢၣ်လီၤ, မၤဟးဂီၤနနီၢ်ကစၢ်ဒၣ်နဲအတၢ်အၢၣ်လီၤတဂ့ၤ. မၤတၢ်သးကညီၤတက့ၢ်. အိၣ်ဒီးတၢ်သးတီတက့ၢ်. မၤသီထီၣ်နသးတက့ၢ်. ဃုကွၢ်မၤထွဲဒ်နတၢ်လၢ်အသိးအံၤန့ၣ်တက့ၢ်. အဝဲန့ၣ် မ့ၢ်ဒၣ်လုၢ်လၢ်သ့ၣ်တဖၣ်လၢအကမၤဂ့ၤထီၣ်နၤလီၤ. ဒီးအဝဲကဘျံးပၤ 59 န့ၣ် အဝဲတဲဒၣ်လၢ ကဲထီၣ်ပှၤကွဲးက့ၤနဂ့ၢ်လၢအဂ့ၤကတၢၢ်တက့ၢ်. တဘၣ်ကဲထီၣ်ပှၤဂၤကွဲးနဂ့ၢ်လၢအတထီၣ်ဘးတဂ့ၤ. နဂ့ၢ်န့ၣ်နဘၣ်ကွဲးက့ၤလီၤ. ခဲအံၤပကမၤ Jubilee ဒီး ပတဲလၢ ပ ကကွဲးက့ၤသးသမူလၢအပူၤကွံာ်, ဒီးယတဲပတကွဲးထဲသးသမူလၢ ပကကွဲးပတၢ်အိၣ်မူ, ပတၢ်အိၣ်မူန့ၣ် ပကွဲးမ့ၢ်ဂ့ၤ, ပကွဲးန့ၣ် ပကွဲးဂ့ၤလီၤပသးန့ၣ် ပမ့ၢ်သံအီၤ မ့ၢ်တဂ့ၤအီၤန့ၣ် ကမၤသးဒ်လဲၣ်. ကွဲးစးနတၢ်အိၣ်မူလၢအဂ့ၤကတၢၢ်လီၤ. နမ့ၢ်သံဒီး အဝဲပှၤကကွဲးက့ၤနတၢ်အိၣ်မူလၢအတဂ့ၤလီၤ. အခီပညီ ပတၢ်အိၣ်မူ ယဲတၢ်လဲၤခီဖျိန့ၣ် ဒ်သိးပအါကထိမဲကဲန့ၣ်န့ၣ် ကဲတ့ၢ်ကၠိခိၣ် ဒီးအဝဲန့ၣ်တကွဲးအတၢ်အိၣ်မူ မ့ၢ်ပှၤကညီခိၣ်နၢ် လုၢ်ဒိၣ်ပှ့ၤဒိၣ် သ့ၣ်ညါမိၢ်ပၢ်အလုၢ်အလၢ်အထူသနူသ့ၣ်တဖၣ် ဒီးအဝဲကွဲးဝဲ ဘၣ်ဃးဒီး remember ထါယဲန့ၣ်အိၣ်, ဘၣ်ဆၣ်က့န့ၣ်ဒီး ပကကွဲးက့ၤအဂ့ၢ်န့ၣ် အခဲအံၤန့ၣ်န့ၣ် တုၤမုၢ်မဆါတနံၤ ပကွဲးက့ၤအဂ့ၢ်တထီၣ်ဘး. အဃိသတး နမူအခါန့ၣ် ကွဲးက့ၤနဂ့ၢ်, ကွဲးက့ၤနဂ့ၢ်လၢအထီၣ်ဘးကတၢၢ်, အခီပညီအိၣ်မူတၢ်အိၣ်မူအဂ့ၤကတၢၢ် အထီၣ်ဘးကတၢၢ်န့ၣ်လီၤ. အဝဲန့ၣ် မၤသီထီၣ်က့ၤနသးတက့ၢ်. အခီပညီန့ၣ် နကဘၣ် renew yourself လီၤ. မၤသီထီၣ်က့ၤနတၢ်ဆိကမိၣ်ဆိကမး, မၤသီထီၣ်က့ၤနတၢ်ပာ်သူၣ်ပာ်သး, မၤသီထီၣ်က့ၤနတၢ်ထံၣ်နတၢ်ဆိကမိၣ်, လၢလံာ်တဘ့ၣ်ညါပူၤလၢယကွဲးက့ၤန့ၣ်န့ၣ် တဘျီတခီၣ်တၢ်ဆိကမိၣ်အဂ့ၤန့ၣ် ဟဲနုာ်လီၤ လၢပတၢ်ဖံးတၢ်မၤ ပကကွဲးန့ၣ်တချုးလီၤ. အဃိသတးန့ၣ်န့ၣ်ဒီး ပှၤကွဲးတၢ်န့ၣ် တဲဒၣ်လၢပာ်ဒံးဃာ် အခီပညီလံာ်က့ဖိတခီဒီး ball pen ဖိ တၢ်ဆိကမိၣ်အဂ့ၤမ့ၢ်ဟဲနုာ်လီၤန့ၣ် ကွဲးတဘျီဃီ လၢခံန့ၣ် ဆိကမိၣ်က့ၤတၢ်ဂ့ၢ်န့ၣ် အဃိသတးန့ၣ်န့ၣ်ဒီး ပအိၣ်မူ တၢ်အိၣ်မူခဲလၢာ်ခဲဆ့ ပလုၢ်ပလၢ် ပသကဲးပဝးဆၢန့ၣ် အိၣ်ဒၣ်ထဲလဲၣ်ဒၣ် အခီပညီန့ၣ် ကမၤဂ့ၤထီၣ်ပှၤ, နမ့ၢ်အဲၣ်ဒိးလၢအဂ့ၤထီၣ် ကမၤဂ့ၤ, နမ့ၢ်အဲၣ်ဒိးအိၣ်မူဒၣ်လၢနလုၢ်နလၢ် နသကဲးပဝးလၢအတဂ့ၤအဃိသတးန့ၣ်ဒီး အဝဲအံၤန့ၣ်န့ၣ် ကမၤအၢထီၣ်က့ၤ နတၢ်အိၣ်မူတဆီဘၣ်တဆီ တဆီဘၣ်တဆီအံၤန့ၣ်လီၤ. အဝဲအံၤန့ၣ်မ့ၢ်တၢ်ကတိၤလၢညါန့ၣ်လီၤ. ပဃ့က့ၤယွၤအတၢ်ဆိၣ်ဂ့ၤလီၤ. ပၢ်စီဆှံဧၢ, ပစံးဘျုးက့ၤနၤလီၤ. အဝဲမ့ၢ်ပှၤခရံာ်ဖိတဂၤလီၤ. အဝဲကွဲးတၢ်ဘၣ်ဆၣ်က့န့ၣ်ဒီး တတ့ၢ်နီၣ်လံာ်စီဆှံအဆၢဘၣ်. ဒီးပဝဲန့ၣ် ပမၤလိသကိးလၢသူၣ်ဂ့ၢ်သးကျိၤအပူၤအဃိသတးန့ၣ်ဒီး ပလုၢ်ပလၢ်န့ၣ်မ့ၢ်ဒၣ် ပကဘၣ်ပာ်ဒိၣ်ကစၢ်ယွၤ, ဒီးပကဘၣ်ပာ်ဒိၣ်တၢ်ဂ့ၤတၢ်ဝါ တၢ်တီတၢ်လိၤ တၢ်စီတၢ်ဆှံလီၤ. ပကစၢ်သးဘိယ့ၣ်ၡူးခရံာ် အိၣ်ဒီးအလုၢ်အလၢ် လၢမုၢ်ဆ့ၣ်ထီၣ်တၢ်ခံးဒံးန့ၣ် အဝဲလဲၤဆူတၢ်တဒၢဒီး ရ့လိာ်သးဒီးအပၢ်လီၤ. ဒီးဒ်န့ၣ်အသိးန့ၣ် လံာ်တၢ်ကတိၤဒိတဲဒၣ်လၢ ယအဲၣ်ပှၤလၢအအဲၣ်ယၤလီၤ. ပှၤလၢအဃုယၤဂီၤဂီၤန့ၣ် ကထံၣ်န့ၢ်ယၤလီၤ. လၢတၢ်န့ၣ်အဃိသတးဒီး ပကအိၣ်ဒီးပလုၢ်ပလၢ် ပသကဲးပဝး ပတၢ်ဖံးတၢ်မၤ ပတၢ်ပာ်သူၣ်ပာ်သးသ့ၣ်တဖၣ်လၢ ကမၤထီၣ်မၤထီပှၤကသ့န့ၣ် မၤစၢၤက့ၤပဝဲသူၣ်ဘီၣ်သးစၢ် လၢမုၢ်မဆါတနံၤဒီး မၤစၢၤပဝဲခဲလၢာ် လၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.